ဒၢဂီၤလၢအဂ့ၤ ကညီဖိလၢဟီၣ်ခိၣ်ဒီဘ့ၣ်ကိးဂၤဒဲးနီၤ, ဒီးသရၣ်သမါခိၣ်နၢ် တံၤသကိးဖိဒိၣ်ကၢ်လံၤ ကိးဒံကိးဂၤနီၤ, အဝဲမ့ၢ် Monday တၢ်တဂီၤညါနီၤ, တမ့ၢ် one day ဘၣ်မး Monday တဲလိာ်ကွဲးဘၣ်တစဲးဖိနီၤ. တဂီၤညါဃီယအိၣ်ဒီး story တခါနီၤ, ဘၣ်ဃးလၢ စီၤပၤ, ပယီၤစီၤပၤတဂၤလၢဘၣ်တၢ်ပာ်ပနီၣ်လၢ အမ့ၢ်စီၤပၤလၢအအၢအသီကတၢၢ်တဂၤဒီး ဘၣ်မနုၤလၢအအၢအသီလဲၣ်နီၤ, အဝဲမၤသံက့ၤ အပၢ်ဒီးအကစၢ်ဒီးအကၠီဒီးအကစၢ်, ဒ်သိးလၢကထီၣ်ကဲဘၣ်စီၤပၤလၢအပၢ်လီၢ်ဒီးအကၠီလီၢ်, ဒီးတကးဒံးဘၣ်မၤသံစ့ၢ်ကီးဒီး နီၢ်ပၤမုၣ်လၢမ့ၢ်ကစၢ်ဒၣ်ဝဲအမါနီၤ, ဒီးမၤသံဝဲဒၣ်ပှၤဂုၤပှၤဂၤသ့ၣ်တဖၣ်လၢအမၤတၢ်ကွၢ်ဝဲတဘၣ်မဲာ်တဘၣ်သူၣ်ဘၣ်သး တကျၢၤသူၣ်ကျၢၤသးအီၤဘၣ်သ့ၣ်တဖၣ်န့ၣ်, အဝဲမ့ၢ်ပယီၤအစီၤပၤတဂၤလၢ အအၢလၢတၢ်ဘၣ်တၢ်ပာ်ပနီၣ်လၢတၢ်စံၣ်စိၤတဲစိၤန့ၣ်လီၤနီၤ. ဒီးတၢ်ဆၢကတီၢ်န့ၣ် မ့ၢ်ပူၤကွံာ်ဘၣ်ဆၣ်သနာ်က့ အနံၣ် 3000 ဘျဲၣ်သနာ်က့နီၤ, ကစၢ်စီၤပၤတဂၤအံၤလၢအမံၤမ့ၢ် ကစၢ်နရတူၤနီၤ, ယဖးတၢ်မ့ၢ်ဘၣ်တဘၣ်သ့ၣ်ညါဘၣ် တၢ်ဟံးန့ၢ်တၢ်ကွဲးလၢ ယိၤအတၢ်ဒီး မ့ၢ်ကိးဝဲတလီၤဘၣ်ဒီး ဘၣ်ဃ့ဝံသးစူၤဆိနီၤ, အဝဲဒၣ် စီၤပၤနရတူၤတဂၤအံၤနီၤ အဂ့ၢ်အကျိၤသ့ၣ်တဖၣ်န့ၣ် တဘၣ်တၢ်ထူးသံဒီးသးပ့ၤနီၣ်ကွံာ်အီၤဒံးဘၣ် ခီဖျိလၢအတၢ်မၢအတၢ်အၢတၢ်သီဒီးတၢ်အဲၣ်ဒိးဒိၣ်စိဒိၣ်ကမီၤအဃိန့ၣ်လီၤနီၤ. ဒီးစီၤပၤတဂၤအံၤနီၤ ပှၤပယီၤဖိ ကိးဒိၣ်ကိးသွါန့ၢ်ဝဲဒၣ်အမံၤ လၢအမ့ၢ်စီၤပၤလၢအအၢကတၢၢ်တဂၤလၢပယီၤကျိာ်န့ၣ် မ့ၢ်ယဖးဒၣ်မ့ၢ်ကဘၣ်ယၤနာ်က့ဒီး တဲကျၢၤဘၣ်လီၤက့ၤသးနီၤ ဒီပုၢ်ဝဲၢ်သ့ၣ်တၢ်ယဲယတသ့ပယီၤကျိာ်ဘၣ် နးတချုးတုၤပျုၤလီၤ. အဃိန့ၣ် ဘၣ်ဃ့ဝံသးစူၤဆိနီၤ, ကွဲးဝဲဒၣ်လၢ ယုၢ်ဝဲမံၤလၢပယီၤကျိာ်တဲဝဲဒၣ် အံၤတိၤစယၤ အံၤတိၤစယၤ, စယၤန့ၣ် စယၤန့ၣ် ကဘၣ်ထူဝဲခဲလၢာ်နီၤ, အခီပညီထူဝဲလၢပှၤအၢပှၤသီန့ၣ်အသးနီၤ မ့ၢ်ယဲဒၣ် ယတသ့ၣ်ညါဘၣ်နီၤ. ဒီးဘၣ်တၢ်ပာ်ဖျါဂ့ၢ်လၢအမၤသံဝဲ အနီၢ်ကစၢ်ဒၣ်ဝဲအပၢ် ဒီးအကၠီဒီးအမါဒီးပှၤလၢ အတၢ်ဘၣ်တဘၣ်သူၣ်တဘၣ်အသးဘၣ်သ့ၣ်တဖၣ် တကျၢၤသူၣ်ကျၢၤသးအီၤသ့ၣ်တဖၣ်န့ၣ်လီၤနီၤ. ဒီးဝဲဒၣ် အမံၤဖဲန့ၣ်ခါဖဲကဲစီၤပၤဖိခွါဒံးခါန့ၣ် အမံၤဝဲဒၣ်လၢကစၢ်နရတူၤနီၤ, ဒီးနရတူၤဒီး ကိးဝဲဒၣ် နီရတူၤသ့ၣ်သ့ၣ်နီၤ ကိးသ့ၣ်ခံခါနီၤ, ဒီးအဝဲကွဲးပာ်ဝဲဒၣ်တၢ်စံၣ်စိၤတဲစိၤဒ်လဲၣ်န့ၣ်နီၤ ပကလဲၤကနၣ်သကိးကွၢ်ထံၣ်နီၤ. ဒီးတၢ်ဂ့ၢ်ကဲထီၣ်ဝဲသးလၢ ဝ့ၢ်ဖူကၣ်နီၤ, ဝ့ၢ်ဖူကၣ်စံးတၢ်န့ၣ် မ့ၢ်ဝ့ၢ်လၢအအိၣ်ဒီးတၢ်ဃံတၢ်လၤတၢ်လဲၤထီၣ်လဲၤထီ, အအိၣ်ဒီးတၢ်ဟံးဃာ်ကျၢၤဃာ်ပှၤသူၣ်ပှၤသးလၢဘၣ်ဃးလၢတၢ်ဘူၣ်တၢ်ဘါသ့ၣ်တဖၣ်လၢ ဒီပုၢ်ဝဲၢ်ဘါသီခါဘူၣ်ဒးတၢ်ဘါ ဂုၤထီၣ်ကသီထီၣ်အဆၢကတီၢ်ဖဲန့ၣ်အခါနီၤ, အနီၢ်ကီၢ်ဒီးကြၢးမ့ၢ်ဝဲဒၣ်နူၢ်ထီပြါသးလၢအအိၣ်ဒီး တၢ်အဲၣ်တၢ်ကွံတၢ်ဃူတၢ်ဖိးတၢ်မုာ်တၢ်ခုၣ်နီၤ, ဘၣ်ဆၣ်သနာ်က့နီၤ တမ့ၢ်ဝဲဒၣ်ဒ်န့ၣ်ဘၣ်လၢ အပၢ်ကၠိဒုမ့ၢ်ဝဲ, ဘၣ်ဆၣ်သနာ်က့လၢအကစၢ်ကၠိဒု အဝဲတၢ်ဆီတလဲဝဲသး, အဝဲဒၣ်စုညါသးပူၤဒီးစုညါသးချၢလီၤ. ခီဖျိလၢအဝဲတၢ်သူၣ်လီသးကွံ အဝဲတၢ်သူၣ်ဒိၣ်သးဖျိး တၢ်အဲၣ်ဒိးဒိၣ်စိဒိၣ်ကမီၤအဃိအသးနီၤ, ဒီးအဝဲကၠိ အဝဲဒၣ်မ့မ့ၢ်လၢနီၤ အဝဲကၠိန့ၣ်နီၤ စီၤပၤ ဖဲစီၤပၤအဝဲကၠိ ပတဲဒ်လဲၣ် ဝ့ၢ်တဖျၢၣ်လၢကိးဝဲဖူကၣ်န့ၣ်နီၤ မ့ၢ်ဝ့ၢ်တဖျၢၣ်လၢအိၣ်ဒီး အဝဲဒၣ်အဝ့ၢ်လၢဖီလာ်သ့ၣ်တဖၣ်လၢပၢဝဲန့ၣ် အိၣ်အါစ့ၢ်ကီးတၢ်ပူၤကွံာ်အနံၣ်လၢန့ၣ်ဒီး ယဆိကမိၣ်လၢထံကီၢ် ပကိးမးလၢကီၢ်ပယီၤဒီဘ့ၣ်ဒီး တဘၣ်ဃးဒံးဘၣ် ကမ့ၢ်ဝ့ၢ်တဖျၢၣ်ဖျၢၣ် နစိနကမီၤမ့ၢ်ဆူၣ်မ့ၢ်အါ နဒုးန့ၢ်ဝ့ၢ်မ့ၢ်အါဒီးကဲဝဲနတၢ်န့ၣ်နီၤ, အလဲၤသးကန့ၣ်ဒီး မ့ၢ်ဝဲဒၣ်တၢ်လဲၤထီၣ်လဲၤထီဆၢကတီၢ်ဖဲ အဝဲပတဲကလဲၣ်နီၤ အပၢ်ကၠိ ဒီးအစိၤဖဲန့ၣ်ခါန့ၣ် အစိၤဖဲန့ၣ်ခါန့ၣ်နီၤ အဝဲ ပတဲဒ်လဲၣ် အဝဲ ဘၣ်ဃးလၢခူလၢဝ့ၢ်တၢ်လီၢ်ဟီၣ်ကဝီၤဝဲဒီးထံကီၢ်ဝဲန့ၣ်န့ၣ် စီၤပၤကိးဂၤဒဲးလၢအထီၣ်ကဲစီၤပၤန့ၣ် ကဘၣ်တ့ထီၣ်ဝဲဒၣ်ဃိၣ် လၢတၢ်ပနီၣ်အဂီၢ်လၢ ကစီၤပၤတၢတဂၤအတၢ်လီၤ, ကစီၤပၤခံဂၤတဂၤအတၢ်သူၣ်ထီၣ်လီၤန့ၣ် အဝဲန့ၣ်မ့ၢ် ပတဲလၢ တၢ်ဘူၣ်တၢ်ဘါဂုၤထီၣ်ကသီထီၣ်အစိၤ, ဒီးတၢ်တ့ဃိၣ်န့ၣ် မ့ၢ်ဝဲဒၣ်တၢ်ဘူၣ်ဖးဒိၣ်လၢ ပှၤတဂၤလၢကတ့ဃိၣ်န့ၣ် မ့ၢ်တၢ်မၤဘူၣ်လၢအဒိၣ်ဒီး ဘၣ်တၢ်စူၢ်နာ်အီၤလၢ အကဲဒိၣ်ကဲသွါကဲဘျုးဒိၣ်ကတၢၢ် န့ၢ်ဘူၣ်န့ၢ်တီဒိၣ်ကတၢၢ်မး ပတဲဒ်န့ၣ်လီၤ. ဒီးဃိၣ်တဖျၢၣ်အံၤလၢတ့ဝဲဒၣ်န့ၣ် မ့ၢ်ဃိၣ်လၢအဒိၣ်ကတၢၢ်စ့ၢ်ကီးဖဲ ကစၢ်နၤရတူးတ့ဝဲဒၣ်န့ၣ် ဘၣ်ဆၣ်သနာ်က့နီၤ တဝံၤတဝၢ်ဘၣ်နီၤ. ဒီးပှၤဃိၣ်တဖျၢၣ်အံၤလၢခံက့ၤန့ၣ်နီၤ ပှၤထံဖိကီၢ်ဖိပှၤဝ့ၢ်ဖိသ့ၣ်တဖၣ်န့ၣ် တအဲၣ်ဒိးလဲၤမၤဘူၣ်မၤဘါလဲၤဘါဝဲစ့ၢ်ကီးဘၣ်နီၤ. ဒီး ဝ့ၢ်တဖျၢၣ်အံၤအစိၤဖဲ နၤရတူး ကစၢ်နၤရတူးအပၢ်စိၤန့ၣ် မ့ၢ်ဝ့ၢ်လၢအလဲၤထီၣ်လဲၤထီနီၤ, မ့ၢ်ဝ့ၢ်လၢအဃံလၤအိၣ်ဒီးတၢ်မုာ်တၢ်ခုၣ်, ဒီးထံဖိကီၢ်ဖိသ့ၣ်တဖၣ်န့ၣ်နီၤ အိၣ်ခုၣ်အိၣ်မုာ်အီၣ်ကုာ်အီပှဲၤဝဲဒၣ်န့ၣ်လီၤ. တၢ်ပကတဲ စီၤပၤနၤရတူးအဂ့ၢ်ဒီး ပဘၣ်တဲ အါတစဲးလၢအဂ့ၢ်နီၤ. မ့မ့ၢ်အစိၤဖဲ ဝ့ၢ်ခူကါန့ၣ်နီၤ, ဝ့ၢ်ခူကါန့ၣ် စီၤပၤလၢပၢတၢ်မုာ်မုာ်ခုၣ်ခုၣ်လၢအမ့ၢ်နၤရတူးအပၢ်န့ၣ်နီၤ, ကဘၣ်မ့ၢ်သူးဃာ်, ယကနၣ်နၤရသူးဃာ် ဒ်နကွဲးဝဲဒၣ်လၢတၢ်အူက့ၣ် အသိၣ်လိဘၣ်ယၤလၢတၢ်အူက့ၣ်ဖိဒီး အဃိသတးန့ၣ် ယဟဲကိးဒ်န့ၣ်နီၤ. အဝဲန့ၣ် အပၢ်န့ၣ် မံၤလၢ ကစၢ်စီၤပၤ အလီစ့ထူၣ် တဲဝဲနီၤ, အလီစ့သူးဃာ် သ့ၣ်ညါဘၣ် အလီစ့ထူၣ် ကွဲးဝဲဒၣ်လၢကၠီၣ်တဲၣ်ကျီဒီး ယမၤထီၣ်ခိကညီကန့ၣ် ဝံသးစူၤနီၤ. ဒီး ကစၢ်စီၤပၤအံၤ အိၣ်ဝဲဒၣ်ဒီးအဖိခွါန့ၣ် ခံဂၤနီၤ. အဝဲမ့ၢ်ပယီၤစီၤပၤနီၤ, တၢတဂၤဖိခွါဒိၣ်တဂၤန့ၣ် အမံၤလၢကစၢ်မံဆံစီနီၤ, ကစၢ်မံဆံစီ ခံဂၤတဂၤန့ၣ် မ့ၢ်ဝဲဒၣ်ကစၢ်နၤရတူးန့ၣ်လီၤ. ဖဲကစၢ်အလီစ့ထူၣ်အစိၤန့ၣ်နီၤ အဝဲမၤတၢ်ဆါတၢ်ပှ့ၤဒီးထံကီၢ်ကါဃၢၤလၢမ့ၢ် Cambodia, India, Lanka သ့ၣ်တဖၣ်, ဒီးမ့ၢ်စီၤပၤတဂၤလၢအဝဲဟးထီၣ်ဟးလီၤလဲၤလဲၤက့ၤက့ၤလၢပှၤထံပှၤကီၢ်ဆူၣ်ဘၣ်မတၤဒ်လဲၣ်, အဝဲမၤပနံာ်တၢ်ကၤလၢတၢ်ခီတီလဲၣ် တၢ်အီၣ်တၢ်အီ တၢ်ကဲဘျုးကဲဖှိၣ်ဒီးတၢ်ဆါတၢ်ပှ့ၤသ့ၣ်တဖၣ်န့ၣ် အဝဲဟးထီၣ်ဟးလီၤဘၣ်ဝဲဒၣ်လၢထံကီၢ်အါဘ့ၣ်, ဒီးဖဲန့ၣ်လဲၤဝဲတုၤလၢကီၢ် India ဒီးကွၢ်ဝဲဒၣ်ဂ့ၤဝဲဒၣ် အဝဲပယီၤ ဝံသးစူၤ India မုၣ်တဂၤလၢအဒိၣ်တၢ်ဃံဃံလၤလၤ, အခံတခွဲး အယီၢ်ဒ့တစ့နီၤ, ခံကိၢ်ဒီး အသးနါပှၢ်ဒီး အဒီး ဒီးဒ်လဲၣ်ဒ်ပတဲတဘၣ်ဘၣ်မးနီၤ, ပှၤလၢဒီပုၢ်ဝဲၢ်ဆိကမိၣ်က့ၤန့ၣ်, ဒီးဖဲန့ၣ် ကစၢ်အလီစ့ထူၣ်န့ၣ် အဝဲဟဲက့ၤကိးဝဲတၢ်ပိာ်မုၣ်တဂၤန့ၣ် လၢအနီၢ်ပူၤနီၤ လၢဝ့ၢ်ခူကါန့ၣ်ဒီး အဝဲအဲၣ်က့ၤဝဲအိၣ်ဃုာ်ဆိးဃုာ်ဝဲ, ဒီးတကးဒံးဘၣ်, ဒီးဖၠူးကွံာ်ဝဲနီၢ်ပၤမုၣ် လၢအမ့ၢ်နီၢ်ပၤမုၣ်လၢအမါလီၢ်လံၤန့ၣ် ဒီးပာ်ထီၣ်ကဒါက့ၤဝဲလၢတၢ်မုၣ်တဂၤဃီန့ၣ်, India မုၣ်တဂၤဃီ တဘၣ်တၢ်ကွဲးဖျါမံၤအသၣ်ဘၣ်နၤနီၤ. အဃိသတးန့ၣ် ပာ်ထီၣ်က့ၤဝဲလၢနီၢ်ပၤမုၣ်အလီၢ်န့ၣ်ဒီး မၢဝဲတၢ်ပၢသကြဲးတၢ်ဒီး ဘၣ်မတၤလဲၣ် အဲၣ်ဘၣ်ဝဲဒိၣ်မး အဒိၣ်တၢ်ဂ့ၤ တၢ်မ့ၢ်အဒိၣ်တၢ်ဂ့ၤဒိၣ်တၢ်ဝါ မ့ၢ်အတၢ်အိၣ်ထီၣ်အိၣ်လီၤ မ့ၢ်တၢ်ထုးထူၣ်ထုးသးဒီး ယဆိကမိၣ်သး ကဘၣ်ဂ့ၤနးတချုး မ့ၢ်တဂ့ၤဘၣ်ဒီး ကစၢ်အလီစ့ထူၣ်ဒီး တမ့ၢ်လၢကစဲးဝံၤစးဝဲ ကဲးဝဲထဲန့ၣ်တၢ်ဘၣ်နီၤ. ဒီးလၢတၢ်ဂ့ၢ်ဒ်အံၤအဃိန့ၣ် တၢ်ကီတၢ်ခဲအိၣ်ထီၣ်ဝဲ ဒီးအဖိခွါဝဲၢ်ကိတဂၤန့ၣ်နီၤ တၢ်တဘၣ်သူၣ်ဘၣ်သးဘၣ်နၤ အဝဲဒၣ်ကစၢ်မံဆံစီန့ၣ် တဘၣ်သးဘၣ် ဒီး ဘၣ်မတၤလၢတဘၣ်သးဘၣ်လဲၣ်န့ၣ် မ့ၢ်ပှၤတခီဘီမုၢ်ဖိတဂၤလီၤ. ပှၤ India မုၣ်ဖိတဂၤဒီး ဟဲကဲမးလၢယကစၢ်မုၣ်ဒီး ယကဘၣ်ဘါထီၣ်မး ယကဘၣ်ဟ့ၣ်မးတၢ်ယူးယီၣ်ပာ်ကဲလၢအီၤ လၢယမိၢ်အလီၢ်ဒ်လဲၣ်. အဃိသတးန့ၣ် အဝဲန့ၣ် တၢ်အ့ၣ်လိာ်ဆိးက့ကဲထီၣ်ဝဲသး ဒီးအပၢ်န့ၣ် တလီၢ်လီၢ် တလီၢ်လီၢ်လီၤ. အဃိသတးန့ၣ် အပၢ်ခီဒုးကနၣ်ဝဲတလိၤလၢၤဘၣ် ယမါတဂၤဒီး ယအဲၣ်အီၤဒိၣ်လဲၣ်ဒီး ကဲထီၣ်တၢ်မၤစၢၤလၢယဂီၢ်ဒီး မူးမူးနီၢ်နီၢ် မၤမံသူၣ်မံသး မၤယၤထီဘိထီဘိ နၢ်ပၢၢ်မးယၤတၢ်ကိးကပၤဒဲး, ဒီးယဖိခွါတဂၤဒီး ခဲကီဒီး ဘၣ်တဘၣ်တၢ်ကူၣ်အၢကူၣ်သီကအိၣ်ဘၣ်ဖုးလၢအမုၢ်ဂၤကစၢ်မုၣ်အဖီခိၣ်ဧါန့ၣ်, အပၢ်ခီန့ၣ် အဝဲ ပတဲဒ်လဲၣ် ကစၢ်အလီစ့ထ ဆူၣ်န့ၣ် အဝဲဒၣ်ဆှၢဝဲဒၣ်အဖိခွါ ကစၢ်မံဆံစီၤန့ၣ် ဆူဝ့ၢ်လၢကါဃၢၤတဖျၢၣ် မ့ၢ်လဲၤအိၣ်လၢကလံၤကၠီၣ်တကပၤလၢဝ့ၢ်တဖျၢၣ်ဒီးလဲၤကွၢ်ထွဲတၢ်ဖဲန့ၣ် အဃိန့ၣ်တၢ် အဝဲဒွးဝဲဒၣ်လၢမၤလီၤမၢ်ကွံာ်တၢ်ဆူၣ်တၢ်မဲဒီး အ့စ့လံနီၤ တဘၣ်လၢၤတၢ်နီတမံၤဘၣ်. ဒီးဟ့ၣ်လီၤဝဲဒီးအလီၢ်လၤစိကမီၤ ကၠၢ်ကၠၢ်နးနးလီၤ လဲၤပၢဝ့ၢ်တဝ့ၢ်န့ၣ် ကွၢ်ထွဲဝ့ၢ်တဝ့ၢ်န့ၣ် ဒီးတၢ်ခိတၢ်သွဲအတၢ်ကီတၢ်ခဲမ့ၢ်အိၣ်တမံၤမံၤဒီး ကဘၣ်တုၤလၢငုၢ်ထီၣ်ပြးသးပူၤလၢခူၣ်ကးအဝ့ၢ်ခိၣ်မး ယန့ၣ် ဒီးအိၣ်တီၢ်က့ၤဝဲအဖိခွါ ကစၢ်နၢ်ရတူၣ်တဂၤန့ၣ်နီၤ အဝဲဒၣ်န့ၣ် ပတဲဒ်လဲၣ် အဝဲပၢ်အဲၣ်အီၤဒိၣ်လီၤဆီနၤ တၢ်ဖိခွါအိၣ်ခံဂၤဒီး တၢ်တဂၤအံၤမၤသးလူၤအပၢ်သးသ့ တတဲအါပိာ်အါတၢ်ဘၣ်ဒီးအပၢ်န့ၣ်အဲၣ်အီၤဒိၣ် ဒီးအပၢ်စီၤပၤကစၢ်န့ၣ် မ့ၢ်စ့ၢ်ကီးပှၤလၢအအိၣ်ကၢအိၣ်ခိးနၤဧၢ လၢတၢ်ကွဲးအပူၤတဲဝဲဒၣ် နီၤ မ့ၢ်ပှၤလၢအအိၣ်ကၢအိၣ်ခိးဒီး အဖိခွါဆံးတဂၤဃီန့ၣ် အိၣ်ခိးဝဲရူၤရူၤလီၤ မ့ၢ်ယပၢ်ကဟ့ၣ်လီၤတၢ်ကလုၢ်လၢ မ့ၢ်ကဟ့ၣ်လီၤက့ၤ နူထီၣ်ပြးသးဒီးလီၢ်လၤစီၤပၤဂၤအံၤ မ့ၢ်လၢယကၠီမ့ၢ်ယၤလဲၣ်န့ၣ် အိၣ်ခိးဝဲတကဲလၢၤဘၣ်နၤ. ပှၤန့ၣ် ပှၤတၢ်ကူၣ်ကဒၢကဒၢကဒၢလီၤ ဘံၣ်ကတအၢလီၤမး မ့ၢ်တဲလၢပှၤကစၢၢ်ခိၣ်တၢ်တဲန့ၣ် နာ်က့အပၢ်တသ့ၣ်ညါချုးအတၢ်ကူၣ်ဘၣ်ဒီး နၢ်ရတူၣ်တခီန့ၣ် အဝဲညါပှၢ်ထီၣ်ဝဲကွ့ၢ်ကွ့ၢ်ဒီး ဒိၣ်တုာ်ခိၣ်ပှဲၤဒီး အိၣ်ဒီးတၢ်ဂံၢ်တၢ်ဘါဒီး ကွၢ်ဝဲနူထီၣ်ပြးသးဒီး တၢ်သူၣ်လီသးကွံတၢ်ထူးတၢ်တီၤဒီး မုၣ်ဖိမၢၤဖိသ့ၣ်တဖၣ်န့ၣ် အတၢ်အိၣ်လံန့ၣ် တၢ်တဘၣ်ဘၣ်အီၤဒံးဘၣ် တၢ်တကူတလၢဘၣ်အီၤဒံးဘၣ်ဒီး အဲၣ်ဒိးဒိၣ်စိဒိၣ်ကမီၤဝဲ ဒီးတဲအပၢ်တဘူၣ်က့ဘၣ် အိၣ်ခိးအပၢ်လဲၤကူလီၤ. ဒီးတၢ်သ့တၢ်ဘၣ်ကျဲယံၤနီၤ ဘၣ်တနံၤတခီန့ၣ် အပၢ်တခီန့ၣ် ကစၢ်လီစ့ထူၣ်န့ၣ် ဒိးန့ၢ်ဝဲတၢ်ဆါမတၤဒုလဲၣ်သ့ၣ်ညါဘၣ် တတူၢ်ကလာ်ဒီးကဲထီၣ်ဝဲသး ဖဲအဝဲဟးကွၢ်တၢ်ဃံတၢ်လၤခါန့ၣ်ဒီး လီၤဃံၤဝဲဒီး လီၤဃံၤဝဲဒၣ် လၢဟီၣ်ခိၣ်လိၤဒီး ပသးပ့ၤနီၣ်လိာ်ဝဲအသးန့ၣ် ဒီးတၢ်ဖဲန့ၣ်လီၤနီၤ တၢ်ဘၣ်ဆၢဘၣ်တီၤန့ၢ်ဝဲကစၢ်ဖိနၢ်ရတူၣ်အသးလံနီၤ တထံၣ်ညါန့ၣ် ဒီးအဝဲ အပၢ်လီၤဃံၤအသးပ့ၤနီၣ်သးတနီၣ်သးဒံးဘၣ်ခါန့ၣ် အဝဲမၢလီၤဝဲတၢ်ခ့တၢ်ပှၤန့ၣ် လဲၤဟံးန့ၢ်အပၢ် ဒီးတမ့ၢ်လၢဟးက့ၤကူစါယါဘျါဝဲလၢအလီၢ်ပစိာ်လၢနီပူၤတမ့ၢ်ဘၣ်နီၤ အဝဲလဲၤပာ်ဝဲဒၣ်လၢဃိၣ်တဖျၢၣ်အကိပူၤန့ၣ် တၢ်လၢပှၤတ့ဃိၣ်န့ၣ် အိၣ်ဒီးအကိမး အိၣ်ဒီးအကိညါပူၤန့ၣ် လဲၤနုာ်ဃီၤန့ၣ် ဒီးလဲၤပာ်ဝဲဖဲန့ၣ် အဝဲဃိၣ်တဖျၢၣ်န့ၣ် ကိးဝဲမံၤလၢ စွ့ၤကူကံ စွ့ၤကူကံအဖီလာ်န့ၣ် ဒီးမၢပှၤပၢၤတၢ်ဖိသ့ၣ်တဖၣ်အိၣ်ခိးဝဲဒၣ် အပၢ်ကစၢ်စီၤပၤဖဲန့ၣ် တဘၣ်ဒုးဟးထီၣ်တၢ်ချၢတဂ့ၤ ယတၢ်ကလုၢ်မ့ၢ်တလီၤဘၣ်န့ၣ် နၢ်ရတူၣ်န့ၣ်အကွဲးလံထံၣ်ညါ ဒီး တုၤလၢအပၢ်န့ၣ် နီၣ်ထီၣ်သးန့ၣ် တၢ်န့ၣ်တတူၢ်ကလာ်တၢ်ဆါဒီး မဲာ်ခံသူနၢ်ခံဝၤဒီးတဲတဘၣ်ဘၣ်နီၤ ဒီးမ့ၢ်တၢ်စုၣ်တၢ်ပျၢ်တမံၤမံၤဒီးပတဲတဘၣ်ဘၣ် ဒီးဝဲနီၣ်ထီၣ်သးတဘျီဃီန့ၣ် အ့ဒီး ယအိၣ်တၢ်လိၣ်တမ့ၢ်လၢၤလၢယနီပူၤလၢယလီၢ်မံလီၢ်ဂဲၤလဲၣ် ဒီးယမါသးဘိမး ယနီၢ်ပၤမုၣ်မး တထံၣ်ဃီဃီဒီး ဝဲကွၢ်လီၤဝဲဒီးသံကွၢ်ဝဲတၢ်ခ့တၢ်ပှၤဒီး သ့ၣ်ညါတၢ်ဂ့ၢ်တဘျီဃီန့ၣ် ဖုပှၢ်ကံပှၢ်ဂံၢ်ထီၣ်ကိၢ်လိာ်ထီၣ်တဲာ်တဲာ်ဖျုးဖျုးလီၤထံၣ်ညါန့ၣ် အ့ဟ့ဒီး တၢ်တခါအံၤဒီး လီၢ်ခၢၣ်အိၣ်ဘူးဘၣ်ဒီးဂုၢ်အၢတဘိဒီး ဖိခွါလၢအဝဲၢ်တဂၤဒီး အ့ၣ်လီၤမၤသးမးမးဒီး ခါအံၤဒီး တၢ်တဂၤယအဲၣ်မးလီၤကစူၢ်လီၤကစဲးဒီး အမၤယၤဒ်အံၤအီၤ တထံၣ်ဃီဃီန့ၣ် တၢ်ကစီၣ်ဝဲအံၤန့ၣ် ဟူထီၣ်ဝဲဒၣ်လၢ အကစၢ်ဖိနၢရတူၣ်အအိၣ်ယၤနီၤ လၢအနၢ်ပူၤဘျီန့ၣ် အဝဲဒၣ်န့ၣ် နီၢ်ကီၢ်န့ၣ် အဝဲကဘၣ်လဲၤဆူအပၢ်အိၣ်ဒီး ကဘၣ်လဲၤဃ့ဝံသးစူၤဃ့တကွံဘါကညးဝဲဒ်သိးအပၢ်န့ၣ် ကပျၢ်န့ၢ်ဘၣ်ဖုးအတၢ်ကမူၤကမၣ်အတၢ်ကမၣ်ဖးဒိၣ်ဝဲအံၤ တကးဒံးဘၣ် အမဲာ်ညါန့ၣ် တမၤဝဲဒ်န့ၣ်ဘၣ် တၢ်ကွဲးစံးဝဲဒၣ် အဝဲဆှၢလီၤအခ့အပှၤန့ၣ် လဲၤမၤသံခူသူၣ်က့ၤဝဲဒၣ်အပၢ်တဘျီဃီန့ၣ်လီၤ. အဝဲဒၣ်မ့ၢ်ဝဲဒၣ်ကစၢ်နၢရတူၣ်အဂ့ၢ် ဒီးတုၤမ့ၢ်အပၢ်သံတဘျီန့ၣ် တခီညါန့ၣ် အဝဲန့ၣ်မ့ၢ်ဝဲတၢ်ခွဲးတၢ်ယာ်လၢကစၢ်ဖိနၢရတူၣ်အဂီၢ်လီၤ. ဒီးမ့ၢ်စ့ၢ်ကီးတၢ်ကမၣ်အဆိကတၢၢ်တဘျီလၢ ကစၢ်ဖိနၢရတူၣ်မၤဝဲ ဒီးမ့ၢ်တၢ်မၤဂၢ်လီၤတၢ်သွံၣ်တၢ်သွဲလၢအစုဘၣ်ဘၣ်အၢဝဲဒီးတၢ်သွံၣ်တၢတဘျီန့ၣ်လီၤ. ဒီးဖဲအပၢ်သံဝံၤအလီၢ်ခံန့ၣ် အဝဲတမၤယံာ်မၤနီၢ်ဘၣ်န့ၣ် တၢ်စံၣ်စိၤတဲစိၤတဲဝဲ အဝဲဒၣ်ဒုးအိၣ်ထီၣ်တၢ်မၤဘူၣ်မၤဘါဖးဒိၣ်ဒီး ပှၤဘၣ်မူဘၣ်ဒါလၢကပာ်ထီၣ်စီၤပၤသ့ၣ်တဖၣ်န့ၣ် သရၣ်ဝံမီၢ်သ့ၣ်တဖၣ်လၢ အဒိၣ်စိဒိၣ်ကမီၤလၢတၢ်ဘူၣ်တၢ်ဘါဒီးသီဘူၣ်သီခါဖးဒိၣ်သ့ၣ်တဖၣ်န့ၣ် အဝဲပာ်ထီၣ်န့ၢ်ဆူၣ်ဝဲအနီၢ်ကစၢ်သးလၢစီၤပၤန့ၣ်လီၤ. မၤဝဲဒၣ်ပှဲၤဖးဒိၣ်ဖးလံ. ဒီးတၢ်ကစီၣ်န့ၣ် ဟူထီၣ်သါလီၤကဒီးဝဲလၢအကၠီမံဆံစီအနၢ်ပူၤနၤဧၢ, တၢ်စိၤဖဲန့ၣ်န့ၣ် တမ့ၢ်လၢတၢ်ခံသၢန့ၣ် ဆဲးဖိန့ၣ် တၢ်ခံသၢဒီး နလဲၤတနံၤတုၤကျဲတမ့ၢ်က့ဘၣ်နီၤ, အစိၤဖဲန့ၣ်န့ၣ် ဒီးတၢ်ခူသူၣ်ဒီးအိၣ်ဝဲလၢအဂီၢ်က့ၤ ဘၣ်ယိၣ်ဝဲလၢအကၠီကသ့ၣ်ညါက့ၤအဃိသတးန့ၣ် ကအိၣ်ဝဲဒီးတၢ်ခူသူၣ်က့ၤ, တလိၣ်လိာ်ပာ်ဆှၢတၢ်ကစီၣ်လၢအကၠီပှၤသ့ၣ်တဖၣ် ကဆှၢန့ၢ်အကၠီတၢ်ကစီၣ်န့ၣ် အဝဲဒၣ်တိဝဲတၢ်ဆၢကတီၢ်ဖးယံာ်ဖးယီၤညါနီၤ, ဒီးဖဲန့ၣ် အကၠီကစၢ်မံဆံစီန့ၣ် နၢ်ဟူဝဲတဘျီဃီန့ၣ် အပၢ်တအိၣ်လၢၤဘၣ်ဒီး အဝဲအိၣ်ဒီးတၢ်သူၣ်အုးသးအုးဒီး အဝဲပှ့ၤထီၣ်တၢ်ကဒီးတမံၤဒီးလၢ အပုၢ်ဒၣ်အဝဲန့ၣ် မၤသံက့ၤအပၢ်ဒီးဂုာ်န့ၢ်အပၢ်အလီၢ်လၤလၢစီၤပၤ အအိၣ်မုာ်အိၣ်ခုၣ် အိၣ်ဒီးတၢ်စိတၢ်ကမီၤ အဝဲတဘျီဃီန့ၣ် ကိၢ်လူၤထီၣ်ရုၢ်ရုၢ်လီၤ မံတန့ၢ်အီၣ်တဝံၣ်လၢၤဘၣ်. ဒီးအဝဲကတီၤထီၣ်ဝဲအသုးမုၢ်ဒိၣ်, အသုးမုၢ်ဒိၣ်န့ၣ် အဝဲဟူးထီၣ်ဝဲဒီးကလဲၤနုာ်လီၤဒုးကဒါဝဲဒၣ်ဝ့ၢ်လၢ ဝ့ၢ်ဖူကၣ်လၢအပၢ်အနီၢ်န့ၣ်နီၤ လၢအပုၢ်ကဲက့ၤဒၣ်စီၤပၤန့ၣ်, အဖဲန့ၣ်အခါန့ၣ် ဝဲလွဲၤလီၤနီၤ ကတီၤထီၣ်သံၣ်ဖိသုးဖိဒီးလွဲၤ, ဖဲလၢနရသူးနၢ်ဟူဝဲန့ၣ် ဆှၢလီၤအသုးမုၢ်က့နၤ လၢကလဲၤသဂၢၢ်ဝဲဒၣ် အကၠီမံဆံစီအခိၣ်န့ၣ်, ဒီးဖဲဝဲလဲၤသဂၢၢ်အခါန့ၣ် တၢ်အကၠီန့ၣ် မ့ၢ်ပှၤလၢအဒုးတၢ်သ့နီၤ, အဝဲနုာ်လီၤဘၣ်လၢတၢ်ဒုးပျီ မ့မ့ၢ် အနရသူးခီဒုးတၢ်ပှၤတဒုးဘၣ်တၢ်နီတဘျီ, အဃိသတးန့ၣ် မ့ၢ်ပှၤလၢဖိလၢအပၢ်အဲၣ်အီၤဒိၣ်ကတၢၢ်တဂၤဒီး အဝဲန့ၣ် အသုးခိၣ်န့ၣ် ကနၣ်ဝဲဒုးဝဲတနၢၤလၢၤဘၣ် တၢ်ဘၣ်မနုၤလဲၣ် အကၠီသုးန့ၣ် ကဝီၤဃာ်ဝဲ အပှၤသ့ၣ်တဖၣ်ခဲလၢာ်ခဲဆ့ အဝဲအိၣ်လၢနီပူၤန့ၣ် အီၣ်တဝံၣ်ယူတလီၤလၢၤဘၣ်, ဒီးအဝဲဆိကမိၣ်ထီၣ်တၢ်အံၤဒီး တၢ်ယတသ့တၢ်ဒုးတၢ်ယၤဘၣ်ဒီး ယဟဲထီၣ်ကဲစီၤပၤန့ၣ် အနၤကဘၣ်သိခိၣ်နုာ်လီၤ. မ့ၢ်တန့ၢ်ဘၣ်ဒီး ဘၣ်ဒီးယသးသမူဒီးဘၣ်ဒီးတပူၤဖျဲးဘၣ်, တၢ်ယတၢ်ကမၣ်လၢယမၤသံယပၢ်, တမ့ၢ်လၢယကၠီကပၢ်ဂ့ၤ ယသးသမူတမ့ၢ်ဘၣ်. အဃိသတးန့ၣ် အဝဲကူၣ်ထီၣ်တၢ်ကူၣ်လၢကမၤလီၤကပုာ်ဝဲဒၣ် အဝဲကၠီအသး, တဘျီဃီန့ၣ် နရသူးဃီဒီး လဲၤဝဲဒၣ်လၢဆူသီခါဖးဒိၣ်တပၤလၢအဘၣ်တၢ်ပာ်ကဲအီၤ, ဒီးဘၣ်တၢ်ယူးယီၣ်ပာ်ကဲအီၤလၢနီအပူၤလၢမ့ၢ် သီခါဖးဒိၣ်လၢစီၤပၤအသီခါန့ၣ်နီၤ, မၢဝဲအလဲၤကဲခၢၣ်စးဆူအကၠီအိၣ်ဆူတၢ်ဒုးပျီလၢတၢ်မဲာ်ညါန့ၣ်ဒီး ကဃ့တကွံကညးဝဲအကၠီန့ၣ်နီၤ တဲဝဲဒၣ်န့ၣ် အဝဲန့ၣ် အမၤကမၣ်ဘၣ် သးမၤကမၣ်ဘၣ်တၢ်လံ, ဒီးခဲခဲအံၤန့ၣ် လီၢ်လၤဒီးစီၤပၤအလီၢ်လၤနူၢ်ထီၣ်ပြးသးန့ၣ် အလီၤဘၣ်လၢနၤန့ၣ်လီၤ. ဒီးယကဟ့ၣ်လီၤက့ၤနၤခဲလၢာ်ခဲဆ့, ဒီးယကကဲက့ၤနတၢ်ကုၢ်တၢ်ပှၤ ဒ်သိးလၢနနဲၣ်လီၤမၢလီၤအသိးန့ၣ် ယကမၤထွဲခဲလၢာ်လီၤ. ဒီးဖဲန့ၣ် အဝဲဒၣ် အဝဲကၠီမံဆံစီန့ၣ် နၢ်ဟူသီခါဖးဒိၣ်အတၢ်စံးတၢ်ကတိၤတဘျီဃီဒီး အံၤဒီးတၢ်ဒီပုၢ်ဝဲၢ် ဟဲတၢ်တသွံၣ်ဃီတညၣ်ဃီလီၤဒီး မ့ၢ်ပျၢ်န့ၢ်လိာ်သးတၢ်ကမၣ်ဒီး လီၢ်လၤတၢ်စိတၢ်ကမီၤဝဲဒီး ကကဲကစီဒီလီၤဒီး တထံၣ်ညါန့ၣ် အဝဲအိၣ်ခ့လီၤ ပမ့ၢ်တဲလၢဖုၣ်န့ၣ် ဒီးဖဲန့ၣ် ကစၢ်မံဆံစီန့ၣ်ဒီးအသုးမုၢ်သံၣ်ဘိသ့ၣ်တဖၣ်န့ၣ် အဝဲနုာ်ဃီၤဝဲဒၣ်လၢဝ့ၢ်ခူကၣ်ပူၤ, မ့မ့ၢ်ကစၢ်မံဆံစီဃီန့ၣ် နုာ်ဃီၤဝဲလၢကၠီၤ ကကဲထီၣ်စီၤပၤဒီးပှဲၤဝဲဒီးတၢ်ဒိၣ်စိဒိၣ်ကမီၤလၢပှၤထံဖိကီၢ်ဖိသ့ၣ်တဖၣ်အမဲာ်ညါန့ၣ်လီၤ. မ့မ့ၢ်ကစၢ်ဖိနရသူးတဂၤန့ၣ် အဝဲရဲၣ်ကျဲၤဝဲတၢ်ရဲၣ်တၢ်ကျဲၤဒိၣ်ဒိၣ်မုၢ်မုၢ်ဃံဃံလၤလၤ ဒီးတၢ်တူၢ်လိာ်အကၠီတၢ်အီၣ်တၢ်အီဒီးပှၤကမျၢၢ်ဖိသ့ၣ်တဖၣ်လၢစံးထီၣ်ပတြၢၤ ယူၤထီၣ်ထီစီၤပၤ မ်စီၤပၤအနံၣ်ကၢ အိၣ်ကၢအိၣ်ခိးလီၤထူလီၤယီၢ်န့ၣ် ဒီဒူၣ်သီၣ်တထီၣ်ဝဲဖဲ ဝ့ၢ်အကျဲမုၢ်ခိၣ်န့ၣ် တုၤလၢဝ့ၢ်ပူၤတစုန့ၣ် ခီပညီပာ်ဖျါထီၣ်ဝဲဒၣ်တၢ်တူၢ်လိာ်က့ၤအကၠီလၢကဟဲကဲစီၤပၤန့ၣ်လီၤ. ဒီးဖဲတၢ်မၤဘူၣ်ဖးဒိၣ် တၢ်ပာ်ထီၣ်စီၤပၤဝံၤန့ၣ် အိၣ်ဝဲဒီးတၢ်အီၣ်တၢ်အီလၢနီပူၤသ့ၣ်တဖၣ်ဒီးလၢဝ့ၢ်ပူၤသ့ၣ်တဖၣ် အဝဲရဲၣ်ကျဲၤဝဲကနၤလီၤ. မၤန့ၢ်ဝဲ အကၠီလၢအမ့ၢ်စီၤပၤ ကထီၣ်က့ၤစီၤပၤလၢအပၢ်လီၢ်န့ၣ် လၢအကစၢ်လီၢ်မး လၢစီၤပၤ အလီၢ် အစီၤနီၢ်ခိၣ်န့ၣ်နီၤ စီၤပၤအီၣ်တၢ်လီၢ်အစီၤနီၢ်ခိၣ်န့ၣ် လီၤဆီဆီလီၤ. ဒီးတၢ်အီၣ်န့ၣ် မ့ၢ်သံးလၢအဝံၣ်ဝံၣ်အတၢ်အီၣ်တၢ်အီလၢအကၠီအီၣ်ဝဲဝံၣ်န့ၣ် ကျဲးစၢးကျဲၤန့ၢ်ဝဲခဲလၢာ်ခဲဆ့လီၤ. ဖဲအကၠီအီၣ်တၢ်ဘူးကဝံၤအဖၢမုၢ်န့ၣ် တၢ်မၤဝဲအသးလၢအကၠီန့ၣ် ကီၢ်ကတၢ်နီၤ, ကစၢ်စီၤပၤ, တၢ်ကဲထီၣ်စီၤပၤလံဒီးနီၤ, စီၤပၤ မ့ၢ်ဆံစီန့ၣ်နီၤ, မ့ၢ်ဆံစီန့ၣ် ကီၢ်ကတၢ်ဒီး အကသါတသ့လၢၤဘၣ်တဘျီဃီန့ၣ်ဒီး လီၤဃ့ဝဲလၢလီၢ်ဆ့ၣ်နီၤခိၣ်ဒီးသံဝဲဒၣ်တဘျီဃီန့ၣ်လီၤ. ဒီးဖဲန့ၣ်အလီၢ်ခံန့ၣ် လီၢ်ပစိာ်န့ၣ် ကဲဒံးကဒီးဝဲဒၣ် ကစၢ်ဖိနၤရသူးအတၢ်န့ၣ်လီၤ. အဝဲမ့ၢ်ပယီၤစီၤပၤ တဂၤလၢဘၣ်တၢ်ကွဲးပာ်ဝဲအဂ့ၢ်အကျိၤဖဲအစိၤဝဲန့ၣ်လၢအပူၤကွံာ် အနံၣ် 3000 ဘျဲၣ်ဘျဲၣ်လံနီၤ. ခီဖျိလၢစီၤပၤအတၢ်အီၣ်လီခီပူၤန့ၣ်နီၤ အဝဲန့ၣ် နၤရသူးနုာ် အဝဲဖၢနုာ်လီၤခူသူၣ်ဝဲကသံၣ်တၢ်စုၣ်လၢအဆူၣ် ကသံၣ်တၢ်စုၣ်လၢအဆူၣ်ဒီး အတနၢဘၣ်နၤဘၣ် တသ့ၣ်ညါဝဲဘၣ်နီၤ. အဃိသတးန့ၣ် ဆှၢထီၣ်က့ၤဝဲဒၣ် အဝဲအသးသမူ ဆူပျုၤကီၢ်တခီတဂၤကဒီး က့ၤပိာ်ပာ်ခံနီၤ. တၢ်လၢနူၢ်ထီၣ်ပြါသါအံၤ အကါအံၤလီၤနီၤ တၢ်မုာ်တၢ်ခုၣ်တအိၣ်ဘၣ်. နမ့ၢ်ကွၢ်ဒီးဝဲလၢတရူးအနူၢ်ထီၣ်ပြါသါ Korea series သ့ၣ်တဖၣ်န့ၣ် အိၣ်ထဲတၢ်ကူၣ်သံကူၣ်အၢလိာ်သး ကဒဲကဒဲလီၤ. မါမ့တမ့ၢ်ဘၣ် ဖိလံၤမ့တမ့ၢ်ဘၣ် ပှၤအကါဃၢၤသ့ၣ်တဖၣ် ပဒိၣ်ဖးဒိၣ်သ့ၣ်တဖၣ် အိၣ်ကိးမံၤကိးမံၤလီၤ. ဒီးတၢ်စံးဝဲဒၣ်ဖဲန့ၣ်အလီၢ်ခံန့ၣ် အဝဲန့ၣ်သ့ၣ်ညါလီၤက့ၤအသးနီၤ လၢအမၤတၢ်ကမၣ်တခါအံၤဖးဒိၣ်ညါ ယမၤသံမးလၢယပၢ်လၢအအိၣ်ဖျဲၣ်ထီၣ်ယၤ လုၢ်ဒိၣ်ကွၢ်ကဲယၤ အသွံၣ်အထံလၢယၤဒီး ဒီးယကၠီလၢအပုၢ်ဘၣ်ယၤကၠီဘၣ်ယၤဒီး အဲၣ်မးယၤဒီး ယမၤသံမးအီၤ. အဃိသတးန့ၣ် အဝဲကူၣ်ထီၣ်တၢ်ကူၣ်လၢကမၤထူၣ်ဖျဲးယၤတၢ်ဒဲးဘးနီၤ ကမၤပူၤဖျဲးတၢ်ဒဲးဘး ဒီးဝဲဆးလီၤတၢ်ကလုၢ်န့ၣ် design ထီၣ်လၢကတ့ထီၣ်ဝဲဒၣ်ဃိၣ်ဖးဒိၣ်တဖျၢၣ်လၢအဒိၣ်နီၢ်မ့ၢ်အစိၤလၢ စီၤပၤတ့ဝဲခဲလၢာ်ခဲဆ့ဒီးဃံလၤ ကဘၣ်ကျၢၤနီၤ အူခဲသ့ၣ်တဖၣ်ကဘၣ်မ့ၢ်ပှၤသိးအူခဲလၢအဂ့ၤ ဒီးနၤရသူးန့ၣ် အဝဲလဲၤ control ဝဲဒၣ်တၢ်သူၣ်ထီၣ်တခါအံၤလၢအနီၢ်ကစၢ်န့ၣ်လီၤ. တၢ်ကွဲးစံးဝဲဒၣ်ဒ်န့ၣ်နီၤ ပှၤမၤတၢ်ဖိတဂၤဂ့ၤတဂၤဂ့ၤ မၤတၢ်မ့ၢ်တဘၣ်သးဘၣ် စုလီၢ်မ့ၢ်တဘျ့မ့ၢ်တဆှီဘၣ်န့ၣ် အဝဲမၢပှၤဖီၣ်န့ၢ်ဒီးဒီၣ်တဲစုနီၤ ပှၤယီၢ်ဟီၣ်ခိၣ်မ့ၢ်တဘျဲးဘၣ်န့ၣ် အဝဲဒီၣ်တဲဝဲအခီၣ် ဒီးပှၤတ့တၢ်မ့ၢ်တဘၣ်သူၣ်ဘၣ်သးအီၤသ့ၣ်တဖၣ်န့ၣ် အဝဲမၤသံကွံာ်ဝဲဖဲန့ၣ်ပူၤပူၤလီၤ. ခီဖျိလၢတၢ်သူၣ်လီသးကွံ တၢ်သ့ၣ်ညါလီၤက့ၤနာ်က့ တၢ်ကမၣ်တၢ်ဒဲးဘးန့ၣ် အတၢ်သူၣ်ဆူၣ်သးဆူၣ်ခါန့ၣ် အတလီၤမၢ်လၢအကိာ်ပူၤဘၣ်နီၤ. အဃိသတးန့ၣ် ပှၤသူၣ်တၢ်ဘီတၢ်ဖိလၢအမ့ၢ်လဲၤသမါသ့ၣ်တဖၣ်န့ၣ် အိၣ်မးဒီးတၢ်ပျံၤတၢ်ဖုးလၢတၢ်မၤအဆၢကတီၢ် မ့ၢ်ယသးသမူ ကဘၣ်ဒိဟးထီၣ်ဆံးယံာ်လဲၣ် မ့ၢ်ပှၤကကျီတဲာ်ဘၣ်ဖုးယစုဆံးယံာ်လဲၣ်. အဃိသတးန့ၣ် မ့ၢ်တၢ်ကီတၢ်ခဲနီၤ စးထီၣ်ဖဲန့ၣ်န့ၣ် ထံဖိကီၢ်ဖိန့ၣ် အတၢ်အဲၣ်စီၤပၤနၤရသူးန့ၣ် လီၤစှၤဝဲတပျၢ်နၢ်ဃီဃီဒီးပှၤလၢနီၢ်ပူၤသ့ၣ်တဖၣ်န့ၣ်လီၤ. ဒီးတၢ်ဆီၣ်သနံးအီၤန့ၣ် တကးဘၣ်, ဒီးသ့ၣ်ညါနၢ်ဟူပၠးဝဲလၢကစၢ်မုၣ်န့ၣ် တၢ်တစဲးအီၤလၢၤဘၣ်နၤဧၢ, နီၢ်ပၤမုၣ်လၢအမါန့ၣ်အီၤ နၤရသူးအမါန့ၣ် တၢ်တဘၣ်သူၣ်ဘၣ်သးအီၤလၢၤဘၣ်, တၢ်တအဲၣ်ဒိးမံဃုာ်ဒီးအီၤလၢၤဘၣ်ဃးမံၤလီၤ. ဒီးမ့ၢ်နၢ်ဟူခူသူၣ်ဒီးဝဲဒၣ်လၢ အတၢ်ကတိၤသကိးတၢ်ဒီး တၢ်ခ့တၢ်ပှၤလၢအပျဲတဂၤလၢ အဝဲနာ်န့ၢ်ဝဲန့ၣ် တၢ်မၤသးဒ်န့ၣ်လီၤနီၤ. တထံၣ်ဃီဃီန့ၣ် အဝဲတခိးယံာ်ခိးနီၢ်သးဘၣ်, တမၤယံာ်မၤနီၢ်သးဘၣ်ဒီး ဆှၢဃီၤဝဲပှၤလၢကလဲၤဆူအမါအိၣ်ဒီး မၢပှၤမၤသံဝဲအမါန့ၣ်, မၤသံအမါဒီး ပတအဲၣ်ဒိးတဲအဂ့ၢ်လၢၤဘၣ်နီၤ. တၢ်မၤသံအမါန့ၣ် အဝဲတမၤသံဝဲယိယိကျီတဃဲ ဆဲးဒီးဒီတမ့ၢ်ဘၣ်, မၤကျၢၤသူၣ်မၤကျၢၤသးဝဲတုၤဒၣ်လဲာ် တၢ်မုၣ်နီၢ်ပၤမုၣ်ဝဲန့ၣ် အသးသမူဘၣ်ဟးထီၣ်ဝဲဒၣ်န့ၣ်လီၤ. ဒီးခီဖျိလၢတၢ်မၤသံမၤဝီတဘျီညါအံၤန့ၣ် မ့မ့ၢ်လၢအတၢ်ဆိကမိၣ်ဒၣ်ဝဲန့ၣ် ကမ့ၢ်တၢ်မၤလီၤမၢ်ဝံတၢ်ကီတၢ်ခဲဘၣ်ဆၣ်သနာ်က့နီၤ, တၢ်ဆၢတဲာ်စံၣ်ညီၣ်ဝဲတၢ်ကမၣ်န့ၢ်အီၤဖးဒိၣ်ညါန့ၣ်လီၤ. ခီဖျိလၢ အဝဲမၤသံဝဲနီၢ်ပၤမုၣ်တဂၤအံၤန့ၣ်ဒီး မ့ၢ်ဝဲဒၣ်နီၢ်ပၤမုၣ်လၢ နီၢ်တဖျၢၣ်အပူၤနီၤ, လၢဝ့ၢ်လါကါပူၤ မ့ၢ်ဒၣ်စီၤပၤဖိမုၣ်လၢအဝဲလဲၤဃ့အဲၣ်ဝဲဒၣ်တဂၤအဃိသတးန့ၣ် တၢ်ကီတၢ်ခဲန့ၣ် အဝဲနီၢ်ကစၢ်ဒုးတသ့ၣ်ညါဘၣ်. ဘၣ်ဆၣ်တၢ်ကစီၣ်န့ၣ်တုၤဝဲဒၣ်လၢကီၢ် India ဒီးစီၤပၤဖဲအအိၣ်ဝ့ၢ်လၢဝ့ၢ် India တဖျၢၣ်အပူၤလၢမ့ၢ်အကဲဝဲဒၣ်နီၢ်ပၤမုၣ်အပၢ်န့ၣ် အဝဲန့ၣ် သူၣ်ထီၣ်သးဟ့ဝဲဒၣ်ကစၢ်နၤရသူးဒိၣ်မး ဒီးမၢလီၤဝဲဒၣ် ပှၤတဂၤလၢအဖ ရှဲးဒိၣ်မးလၢတၢ်မၤသံပှၤကညီလၢစုကၢ်ခီဒီး တၢ်အိၣ်ဒီးတၢ်ဖဲးတၢ်ချ့တၢ်ပ့ၢ်တၢ်ဃၣ်တဂၤလၢသူၣ်တၢ်စုတၢ်ကဝဲၤလၢပှၤတချုးသ့ၣ်ညါဘၣ်ဆၢကတီၢ်န့ၣ်, ဒီးလဲၤဒ်သိးဆှၢဃီၤဝဲဒ်သိးကလဲၤမၤသံကွံာ်ဝဲဒၣ် ကစၢ်စီၤပၤနီရၤသူးန့ၣ်လီၤ. ဒီးပှၤတဂၤန့ၣ် ပျ့ၢ်ထီၣ်ဝဲအသးနီၤ, ဆ့ၣ်ထီၣ်ဝဲအသးလၢအဝဲကဲ ဝံတဂၤလၢအိၣ်လၢနီၢ်ပူၤဟဲဒီး တၢ်ကူၣ်တၢ်သိးလၢလီၤကဟုကညီၢ်လၢနီၢ် ဟ့ၣ်ပြၢစၢၤတၢ်ကူၣ်တၢ်သိးသ့ၣ်တဖၣ် ဟဲလၢစီၤပၤအိၣ်လၢဝ့ၢ်ကူၣ်ကါဒ်သိးလၢ ကဆၢဂ့ၤဆၢဝါဆိၣ်ဂ့ၤဆိၣ်ဝါဝဲစီၤပၤအသးသမူ ဖဲအပၢတၢ်စိၤန့ၣ်လီၤ. ဒီးဖဲန့ၣ်အခါန့ၣ် လဲၤဃီၤဝဲန့ၣ် ဖဲတၢ်မၤကၠီၣ်တဲၣ်သိဒၣ်လၢ ဖံထံမး, ဖံထံန့ၣ် တၢ်ဒိၣ်တၢ်မုၢ် တၢ်ဆိၣ်ဂ့ၤဆိၣ်ဝါဆၢကတီၢ် တၢ်ဆၢဂ့ၤဆၢဝါဆၢကတီၢ်န့ၣ် ကဘၣ်အိၣ်ဒၣ်ထဲစီၤပၤဒီး ပှၤလၢအဟ့ၣ်အီၤတၢ်ဆိၣ်ဂ့ၤဆိၣ်ဝါန့ၣ်လီၤ. မ့မ့ၢ်အပျဲၢ်လၢဂၢၤသးသမူန့ၣ် ဘၣ်အိၣ်စီၤစုၤတစဲးဖိ, ဒီးဖဲန့ၣ်နီၤ ပှၤ India အခၢၣ်စးပှၤမၤသံတၢ်ဖိတဂၤန့ၣ် စးထီၣ်ကတိၤဆိၣ်ဂ့ၤဆိၣ်ဝါဝဲတချုးလၢ တၢ်ကတိၤကတၢၢ်ဒံးဘၣ်န့ၣ်ဒီး အဝဲမၤသံကွံာ်ဝဲဒၣ် စီၤပၤနါရၤသူးန့ၣ်လီၤ. ဒီးမၤသံဝဲဝံၤန့ၣ် တခိးတၢ်ဆၢကတီၢ်ဘၣ်ဒီး အဝဲကစၢ်မၤသံလိာ်သးတပျၢ်နၢ်ဃီဃီလီၤ. ကဘၣ်ဒီးကမ့ၢ်တၢ်ကလုၢ်လၢ အကစၢ်စီၤပၤကဲဧါ မ့တမ့ၢ်ဘၣ်ဃီ ထံၣ်ဝဲတၢ်ခ့တၢ်ပှၤဖဲလီၢ်လီၢ်ဒီး ကဘၣ်သံယဲန့ၣ်ခီဒီး ပတဲတသ့ဘၣ်, တၢ်တကွဲးဝဲအဂ့ၢ်လီၤတံၢ်လီၤဆဲးက့ဘၣ်နီၤ. ဒီးလၢခံန့ၣ်နီၤ ပှၤခူဖိဝ့ၢ်ဖိ ယုၢ်န့ၢ်က့ၤနါရၤသူးအမံၤလၢ ကူလကယၤ တဲဝဲဒၣ်နီၤ, ကူလကယၤဒီး ယဆိကမိၣ်ကမ့ၢ် India ကျိာ် မ့ၢ်ပယီၤကျိာ်ဒီး ယတနၢ်ပၢၢ်ဘၣ်နီၤ. အခီပညီလၢ စီၤပၤလၢအဘၣ်တၢ်မၤသံအီၤလၢပှၤ India န့ၣ်လီၤ. ဒီးဃိၣ်တဖျၢၣ်လၢအတ့ထီၣ်ဝဲတဝံၤတဂ့ၤဒံးဘၣ်တဖျၢၣ်န့ၣ် ခိၣ်ဖးဒိၣ်လၢအိၣ်ဒီးကဟုကညီၢ်တဖျၢၣ်န့ၣ် ပှၤကိးက့ၤဝဲ ယုၢ်က့ၤဝဲအမံၤလၢခံလၢ ကလးကယၤမံၤ, ကလးကယၤမံၤနီၤ, ကလးကယၤမံၤ, မ့ၢ်တၢ်ဒုးကျိာ်လဲၣ်ဒီး ဝံသးစူၤလီၤ, မ့ၢ်လိၤလၢပယီၤဒီး ကမ့ၢ်ဝဲပယီၤန့ၣ်နီၤ. ဒီးတၢ်လၢ ကလးကယၤမံၤန့ၣ် ဟ့ၣ်ဝဲ အဲၣ်ဒိးဟ့ၣ်ဝဲအခီပညီလၢတၢ်ဘါလီၢ်လၢစီၤပၤဘၣ်တၢ်မၤသံအီၤလၢပှၤ India န့ၣ်လီၤ. အဝဲန့ၣ်ကမ့ၢ်ဝဲဒၣ်အခီပညီဒ်န့ၣ် တၢ်ပာ်ဖျါဒ်န့ၣ်, ဘၣ်ဆၣ်သနာ်က့ တၢ်စံးတၢ်ကတိၤလၢ နူၢ်ထီပြါသးအဂ့ၢ်အကျိၤဒ်ယဆိကမိၣ် ကအိၣ်ဒီးအဂီၢ်သရဲဃာ်ဃ့ ပတယာ်တဘၣ်ယိၣ်ဘၣ်နီၤ. ကဘၣ်အိၣ်လီၤတံၢ်လီၤ နကတဲတၢ်ဒီးစီၤပၤဒ်လဲၣ် နကတဲတၢ်ဒီးနခ့နပှၤဒ်လဲၣ် ကန့ၣ်မ့ၢ်နီၤ. ဒီးဃိၣ်ဖးဒိၣ်တဖျၢၣ်န့ၣ် ပှၤလဲၤဘူၣ်လဲၤဘါဝဲတမုာ်ဘၣ်နီၤ. စးထီၣ်ဖဲမုၢ်နံၤအဝဲန့ၣ် တုၤလၢအစိၤလၢခံလၢခံန့ၣ် ပှၤလဲၤဘါဝဲတမုာ်ဘၣ် ဘၣ်မတၤဒ်လဲၣ်, ပှၤသူၣ်ထီၣ်ဘှီထီၣ်တၢ်သ့ၣ်တဖၣ်န့ၣ် ဘၣ်တၢ်မၤသံအီၤအါဂၤ, ဒီးပှၤအါဂၤန့ၣ် ဘၣ်တၢ်ဒီၣ်တဲာ်ဝံၤအစုအခီၣ် လၢကစၢ်စီၤပၤလၢအအၢတဂၤဃိလၢအမံၤလၢစီၤပၤနါရၤသူးန့ၣ်လီၤ. နါရၤသူးန့ၣ်လီၤ. အဝဲဒၣ်မ့ၢ်ဝဲဒၣ် ပယီၤအစီၤပၤဖဲအစိၤလၢပူၤကွံာ်အနံၣ် 3000 ဘျဲၣ်တဂၤလၢဘၣ်တၢ်စံၣ်ဃဲၤဒံးအဂ့ၢ် အဝဲအကွဲးပာ်ဝဲအတၢ်စံၣ်စိၤတဲစိၤတခါအံၤန့ၣ် ကဘၣ်စံၣ်ဃဲၤကဒါယၢၢ်နီၤ လၢနီၢ်အတၢ်ကွဲးနီၣ်စ့ၢ်ကီးအိၣ်ဝဲဒၣ်တဆီဘၣ်တဆီတစိၤဘၣ်တစိၤစ့ၢ်ကီးန့ၣ်လီၤ. ဒီးစံးဘျုးဒီပုၢ်ဝဲၢ်ကိးဒံကိးဂၤဒဲးနီၤ အဝဲဒၣ်မ့ၢ်ဝဲဒၣ် clip တခါလၢယ phone တမၤတၢ်လၢၤဘၣ်နီၤ ယဘၣ် update ကဒါက့ၤဒီး email မ့ၢ်ဂ့ၤ phone number မ့ၢ်ဂ့ၤန့ၣ် အိၣ်ဝဲဒၣ်လၢယဒီပုၢ်ဝဲၢ် bro မူဒါ ဟ့ၣ်ယၤမ့ၢ် phone တဖျၢၣ် ဟ့ၣ် pressure ယၤလၢမ့ၢ် iPhone တဖျၢၣ် ဘၣ်ဆၣ်သနာ်က့ ယသူအီၤတန့ၢ်ဘၣ်ခံသီလံ သနာ်က့တဟါညါဒီး ယကလဲၤဘှီကးကွၢ်တထံၣ်ဒီးနီၤ မ့မ့ၢ်လၢယအိၣ်လၢတၢ်ဖီလာ်န့ၣ် ယလဲၤဘှီန့ၣ်လၢ share ပူၤန့ၣ် ဘၣ်ဆၣ်သနာ်က့နီၤ တၢ်တခါအံၤဒီး ဘၣ်ဆူလီၤက့ၤဝဲဒီး Android email ဒီးခိးတၢ်သ့ၣ် ဒီး phone number ကဒီး နီၢ်ကီၢ်ဒီး ပှၤတဂၤတဂၤဒီးအိၣ်ဒီးတၢ်ခူသူၣ်ဒၣ်ဝဲလီၤ. ဘၣ်ဆၣ်သနာ်က့ဖဲတချုး ယက့ၤလီၤဒ်လၢတၢ်ဖီလာ် ယအိၣ်ဒ်လၢကစၢၢ်ခိၣ်လီၤဖဲ ယမ့ၢ်က့ၤလီၤ ယကက့ၤဘှီဘၣ်က့ၤလၢယနီၢ်ကစၢ်အမံၤဒၣ်ဝဲခဲလၢာ်ခဲဆ့ ဘၣ် update တလီၢ်လီၢ်မး ကဲထီၣ်တၢ်ကီတၢ်ခဲအံၤဒီး တံာ်တာ်ပဒီပုၢ်ဒီဝဲၢ်လၢအမၤစၢၤဘၣ်ပှၤလံနီၤ ဒီးပစံးဘျုးဘၣ်ဒိၣ်မး ဒီးစံးဘျုးဒီပုၢ်ဝဲၢ်ဒိၣ်မး မ်ယွၤဆိၣ်ဂ့ၤသုနီၤ ကညီဖိသ့ၣ်တဖၣ်ကအိၣ်ဒီးတၢ်ဃူတၢ်ဖိး တၢ်အၢတၢ်ကွံဒီး တၢ်အီၣ်ကုၢ်အီပှဲၤ တၢ်ပူၤဒုၣ်ပူၤဒါမၤန့ၢ်အီၣ်ကဲတုၤလၢတၢ်မၤနၢၤအဖီတၢၢ် ပှဲၤဒီးတၢ်ယူးယီၣ်ပာ်ကဲအါ တၢ်ဘျုး.